လဲၣ်, နလၢယလဲၤမၤက့ၤတဘျီလၢဝဲန့ၣ် သရၣ် သမါတၢ်မၤလိ, ဝဲတၢ်မၤလိလၢပမၤနံၤပၢ်စကၤ တိၢ်နီၣ်ဒီးတံၤသရၣ်ဒိၣ်ပှၤနဲၣ်တၢ်, တဲအါဘၣ်ဒိနဘၣ်ဟဲ, တဟဲတသ့ဘၣ်, အဝဲန့ၣ်ပတၢ်နံၣ် 10 တၢ်စုကဝဲၤကအိၣ်, နမ့ၢ်ဟဲမးဒီးပသးခု, ဒီးလၢပှၤကသးခုအဂီၢ်ဒီး ပဘၣ်တူၢ်ဆါပသးနီၤ. စံးဘျုးကစၢ်ယွၤအဘျုးအဖှိၣ်လၢသုတၢ်ထုကဖၣ်အဃိသတးဒီး လဲၤခီဖျိတၢ်ဆူးတၢ်ဆါ, တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, တၢ်ကွဲးတၢ်ကါသ့ၣ်တဖၣ်ဝံၤဝဲဒၣ်, ဒီးကစၢ်ယွၤဘျုးဖှိၣ်အဃိစးထီၣ်လဲၤတၢ်က့ၤတၢ်အါထီၣ်တစဲးလၢတၢ်သးခုကစီၣ် လၢပ KBC USA တၢ်ဖံးတၢ်မၤ, တဘျီခါလၢပလဲၤတၢ်က့ၤတၢ်အါဒိၣ်မး ဘၣ်ဆၣ်သနာ်က့ဒီး ခီဖျိလၢ COVID မ့ၢ်ဂ့ၤဒီးတၢ်ဆူးတၢ်ဆါမၤတံာ်တာ်ယၤ ယနီၢ်ကစၢ်ဒၣ်ယဲ ပှၤအါဂၤ ဖိလံၤအါဂၤ ဒီးတၢ်အိၣ်ဖှိၣ်ခိၣ်နၢ် တံၤသကိးပှၤမၤသကိးတၢ်အါဂၤန့ၣ် ဆၢမုၢ်လၢ်လၢ ဆၢထံၣ်ဘၣ်ပှၤ, ဘၣ်ဆၣ်သနာ်က့ဒီး ပလဲၤတတုၤတချုးတသ့ လၢတၢ်ဆူးတၢ်ဆါအဃိ, ပမၤလီၤယၤလၢတၢ်လီၢ်တဘျုးတီၤ တၢ်အိၣ်ဖှိၣ်တနီၤနီၤန့ၣ် ပှ့ၤန့ၢ်ယကဘီယူၤဝံၤ ယဘၣ်ထီၣ်လၢတၢ်ဆါဟံၣ်ဒီး ထီၣ်ဝံၤထီၣ်က့ၤ ထီၣ်ဝံၤထီၣ်က့ၤ တၢ်ဘၣ်ယိၣ်အိၣ်အါဒိၣ်မးလီၤ. မ့ၢ်ထီၣ်မ့ၢ်ထီၣ်တဘျီဘျီနာ်က့န့ၣ် ထီၣ်လၢ emergency လီၤ လၢတနီၢ်သူၣ်တနီၢ်သးဘၣ်, လဲၤတုၤလၢတၢ်ဆါဟံၣ်ကတီၢ် ပလဲၤတသ့ၣ်ညါလီၤသးဘၣ်ဒ်န့ၣ်အိၣ်စ့ၢ်ကီး နာ်က့ဒီး ပသ့ၣ်ညါလၢ ပှၤအါဂၤဘါထုကဖၣ်လၢယဂီၢ် ဒီးစံးဘျုးကစၢ်ယွၤအဘျုးအဖှိၣ်လၢဘျီညါအံၤစ့ၢ်ကီး, စံးဘျုးကစၢ်ယွၤလၢ ခီဖျိလၢပ ပှၤနဲၣ်တၢ်နီၤ တံၤသရၣ်ဒိၣ်နီၢ်ကစၢ်ဒၣ်ဝဲတၢ်ကွဲမုာ် ဃုာ်ဒီးတၢ်သူၣ်ဆူၣ်သးဂဲၤလၢပအဲၣ်ဒိးဆၢထံၣ်ဘၣ်စ့ၢ်ကီး ပှၤမၤသကိးတၢ်သ့ၣ်တဖၣ် လၢတၢ်မၤလိမၤဒိး ပအဲၣ်ဒိးဟဲမၤလိမၤဒိးဘၣ်စ့ၢ်ကီး တၢ်လၢသရၣ်သိၣ်လိတၢ်ဟ့ၣ်နီၤဟ့ၣ်ခီတၢ်တဂၤဒီးတဂၤန့ၣ် တဒ်သိးဘၣ်. အဃိန့ၣ် ပဒ့မၤလိဒီးမ့ၢ်အါထီၣ်တၢ် တၢ်မၤလိန့ၣ် အကတၢၢ်ကတၢၢ်တအိၣ်နီတဘျီဘၣ်. တုၤလၢပကဝီၤမ့ၢ်ပိာ်ပသံဒၣ်လဲာ်န့ၣ် ပှၤမၤလိတၢ်လီၤ. အဃိသတးဒီး စံးဘျုးကစၢ်ယွၤအဘျုးအဖှိၣ်လၢပထံၣ်ဘၣ်ပသရၣ်ဒိၣ်သမါထီ အါဒံအါဂၤပှၤမၤသကိးတၢ် လၢဟဲလၢတၢ်လီၢ်အါပူၤအါတီၤ ဃုာ်ဒီးပခိၣ်ပနၢ်သရၣ်သမါလၢဟဲဟ့ၣ်နီၤဟ့ၣ်ခီတၢ်သိၣ်လိ လၢအဂ့ၤအဘၣ်လၢဘၣ်ဃးဒီးတၢ်သးခုကစီၣ်တၢ်ဖံးသကိးမၤသကိးအဃိသတးဒီးတၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤပှၤကိးဂၤဒဲး ဆှၢဘၣ်ပတၢ်မၤလိဒီးတၢ်ထံၣ်လိာ်သး တၢ်စံးဘျုးစံးဖှိၣ်ယွၤတဘျီညါအံၤ လၢတၢ်ပှဲၤထီၣ်လၢကစၢ်ယွၤအဘျုးအဖှိၣ်အဃိတက့ၢ်. တၢ်ဘျုးဒိၣ်မး.